ကဲ, ခဲဖဲတုၤလၢမဲာ်ငီတူၢ် ပကလဲၤထီၣ်ဆူမဲဆီး, တနံၤညါအံၤ ပကလဲၤထီၣ်ဆူမဲဆီး, လဲၤကွၢ်ကွၢ်ပဖိကျါအံၤ ဒိးကါမူၤအီထီၣ်ခိၣ်အီထီၣ်လၢ်ကယၢ်, OK ပကကွၢ်ကွၢ်ပတၢ်အိၣ်မူ ခဲမူၤအီထီၣ်ခိၣ်အီထီၣ်လၢ်နီၤလံ, လၢမဲာ်ငီတူၢ်ဖီခိၣ်န့ၣ်, ဖဲ နဃ့မူၤလံ, ပန့ၣ်အိၣ်ဘှံးလၢကျဲဖီခိၣ်လီၤအံၤ, ဝဲလၢတိၤဘၣ်ထီမူၤ, လၢညါတိၤဘိအံၤမံၤဒိၣ်မးယဲ, လၢတၢ်ဖီခိၣ်န့ၣ် မဲာ်ငီ gate က့ၤလၢအဖီၣ်တၢ်ဆူၣ်ဆူၣ်တက့ၢ်န့ၣ် ပှၤ ဟဲတုၤလၢမဲာ်သဝီက့ၤခိၣ်ထိး သဝီခိၣ်ထိးလံ. အဝဲဒၣ် ပကလဲၤလီၤ လၢမ့ၢ်စှၤသဝီသ့ၣ်ညါဘၣ်, မ့ၢ်စှၤသဝီမး, လၢယနတံၤဟဲန့ၣ်ထံၣ်ယၤနတံၤ, လၢယနတံၤကွၢ်နီၣ်ဘၣ်ယၤနီၤ, ပှၤလၢအဒိ တၢ်ဘျုးဆိချ့, နဒိးဖျၢၣ်ဘၣ်လီၤ နလၢပာ်န့ၣ်လီၤ, ယဒိးလၢနဟီ, နဟဲတလၢလံလီၤ, နခိးယၤလၢ နဘၣ်, ယလဲၤတဲန့ၣ်ယမိၢ်ဒီး ယကိးမိၢ်တဂၤမး, နဟဲတလၢလံမး, နဘျီသးလဲၤယၤ, ပာ်တ့ၢ်တိၢ်ဘိယၤ, ပာ်တ့ၢ်တိၢ်ဘိန့ၣ်, နဒိးဖဲနၤ, ယဒိးနုာ်လီၤဖဲန့ၣ်, ဘၣ်ဘၣ်မးယၤ ဘၣ်က့ၤဒၣ်, ဟဲတလၢလံလီၤ, က့ၤတဟီတဘျီ, လဲၤက့ၤ, နဆဲးန့ၢ်ဒံးဘၣ်, ဆဲးန့ၢ်ဒံး, သ့ၣ်ညါလီၤသး, ဆိချ့, တလိၣ်ဘၣ်, အဝဲကၠီလီၤအဲၣ်, ကၠီလီၤအဲၣ်, ယကိးကၠီလီၤအဲၣ်, မိၢ်ပၢ်ကၢ်ယၤဒီး ယတဲကၠီလီၤအဲၣ်ဖိလီၤမး, အခိးကၠီလီၤအဲၣ် ကၠီလီၤအဲၣ်တုၤလံ, ကဒိတၢ်ဂီၤဒံးဧါ, တၢ ခံ သၢ, ကဲ ပကလဲၤဒိတၢ်ဂီၤဘ့ၣ်ယဲၢ်ဝဲဒၣ်, ကဲ ပလဲၤဒိ, တၢ်ဘျုး တၢ်ဘျုး, တၢ်ဘျုး, တၢ်ဘျုး တၢ်ဘျုး ထံၣ်လိာ်သးနီၤ ဟဲက့ၤလီၤမး, ထံၣ်လိာ်သးကူတဒိၣ်နီၤ သ့ၣ်ညါသး, ပဒုးယၤလီၤ, ပကဒုးယၤလၢမဲာ်သဝီသဝီပူၤ, ကဲ ခဲဝဲလီၤလၢမဲာ်သဝီသဝီပူၤ, ပကလဲၤဟးလၢမဲာ်သဝီအသဝီပူၤနီၤ, ဟဲဘၣ်နီတဘျီဘၣ်ဖိန့ၣ်, လၢနကွၢ်မၤမ့ၢ်စူၢ်အသဝီမး, မၤမ့ၢ်စူၢ်အသဝီ လဲၤလီၤလၢသဝီပူၤလံနီၤ, အသဝီပူၤမၤသးဒ်အံၤန့ၣ်, မ့ၢ်စူၢ်အသဝီပူၤမၤသးဒ်အံၤ, ပကလဲၤလၢထံကျိနံၤ ထံကျိနံၤ ဖးကါဖဲလဲၣ် သ့ၣ်ညါလၢၤမးနီၤ, လဲၤန့ၣ်လၢၤဘၣ်, ဖးကါဖဲန့ၣ်ဧါ, နကါပနံာ်တၢ်ကးတီတၢ်ပဝဲလံအီၤဖဲလီၤ, ပကလဲၤလီၤကွၢ်ဘျးနီၤ, ပလဲၤကွၢ်မဲာ်သဝီထံကျိနံၤ, ယဖိယလံၤသ့ၣ်ဟဲလဲၣ်န့ၣ် လဲၤလီၤကွၢ်တကွၢ်ဘျး, မၤသးဒ်လဲၣ်, ထဲလီၤဒီးပာ်တ့ၢ်ဝဲဒီး, လၢအံၤမ့ၢ်စူၤအသဝီ, မ့ၢ်စူၤကၢ်အိၣ်ဖဲလဲၣ်ထံကျိနံၤဒံးဧါ, ပှၤလဲၤဃီၤလၢကီၢ်ပယီၤဘၣ်ဝဲဒၣ်, လဲၤအထံလီၤနံၤ. မ့ၢ်တဝီတၢ်အိၣ်သးနီၤ မ့ၢ်ကွၢ်လံခိၣ်လံန့ၣ်, ဒီးလၢဖျါခဲလၢာ်လီၤလံ. ဒီးအဝဲ အပနံာ်ဒၣ်ပှၤကၠီကါဖးဒိၣ်လီၢ်လၢန့ၣ်မး ပှၤဆှၢတၢ်ဖိတၢ်န့ၣ်, လၢဝၤဃီဘၣ်ဒ်မုၢ်ရၢမ့ၢ်လဲၤခီ, ကၠီမးနီၤ, မုၢ်ဟဲတုၤလၢမဲာ်သဝီလံ, ဟဲတုၤလၢမဲာ်သဝီလံ. တၢ်ထံအီၣ်ဝဲ, ထံ, ထံအဝဲဒၣ်အဃိဝဲဒၣ်ယၤ, မ့ၢ်ညါန့ၣ် တၢ်လိၣ်န့ၣ် အဝဲကိးညါအပၢတဘူၣ်မး, တၢ်မၤသးဒ်လဲၣ်, မၤလၢညါပှၤထီၣ်လံခိၣ်န့ၣ်ထံဧါ, ပှၤ problem လီၤ, လၢညါ ပယီၤဟဲထီၣ်အိၣ်န့ၣ်မး, ပှၤဟဲထီၣ်ခးလံခိၣ်န့ၣ်, မဲာ်သဝီလံ, မ်ပှၤထီၣ်တၢ်ဖျဲၣ်မး, လၢညါပယီၤအိၣ်ဖဲန့ၣ် ပှၤညီထီၣ်. Let's go. Let's go. Nice. Oh, yeah. Nice, yeah. Nice place. Yeah. Green, very clear water. You know. Okay, okay. ထံၣ်သးဒီး မုၢ်နံၤပၢ်လံလၢအံၤ, ထံၣ်သးမုၢ်နံၤပၢ်လံ လဲၤဒိးလၢခိၣ်, လဲၤလၢဖိဒိၣ်မး ဒိးလၢလီၢ်ခံ, ဒိးအါယၤယဲၢ်, အလဲၤဒိးလၢန့ၣ် နီၢ်ဒိးခွဲက့ၤ, ဒိးလံ ထံၣ်လိာ်သး, ပထံၣ်လိာ်သးဒီးမုၢ်နံၤပၢ်လံ, လၢပကလဲၤကလဲၤကါလၢခိၣ်တနီၤ, ခွဲဒိးက့ၤတနီၤ, တနီၤဘၣ်ဒီးဆိကမိၣ်, ကဲလဲၣ်လဲၣ်, နဒိးဖံယၤ ဒိးဖံပၢၤဂၤလီၤ, ယဲဘၣ်က့ၤဒိးဒီးနၤ, နနက့ၤဒိးတဘၣ် လၢယဒိးအါယၤမးဝဲသ့ၣ်ကါ, ဖိဒိၣ်မးဒိးလဲၣ် အါယၤနဆ့ၣ်နီၤ, တုၤလီၤခီအါယၤ, ယဒိးတၢ်မဲာ်ညါဒိး, လၢန့ၣ်, လဲၤဒိးလံ, ကဲခဲပကဟးတၢ်လီၤ ပလဲၤဟးလၢမဲာ်တရံး, လဲၤ ဖဲဘၣ်ဝဲ, In the front, yeah. လၢတၢ်ကိၢ်ပူၤ အတၢ်လီၢ်ခံ တၢ်လီၢ်ခံဖဲန့ၣ်, Let's go. ကဲ ပကဟးတၢ်လီၤ ဘျီညါအံၤ, ဒိးဘၣ်လၢမုၢ်နံၤအပၢ်ကါ ကနၤလီၤ, ကံလီၤ, ကဲ ကဲ ခဲဒုး, ဒိးဘၣ်ကါဒီး မုၢ်နံၤပၢ်လံ, ဒိၣ်ဒိၣ်နီၤ, ဖဲလီၤပှၤလၢမဲာ်သဝီ, ပှၤဝဲပှၤဒိၣ်လံ, တသီခံသီ ပဟးလဲၤလူယဲၢ်တၢ်ဝဲဟဲက့ၤလၢမဲာ်တဝီ မၤဖးဆှီ, ခဲခါဒုးပကလဲၤလၢ အဝဲန့ၣ် မဲဆီး, ကလဲၤန့ၣ်လီၤဟးအိၣ်ကိးနၤတဘျီ, ပကလဲၤ, ပှၤလဲၤလၢမဲာ်သဝီတလဲၤ, ကထံၣ်လိာ်သးလၢခဲကလၢနဟံၣ်နီၤ, ကလဲၤဒိးလၢနဟံၣ်လၢကရၢၢ်မးနီၤ, ဒီးယဲ ဘၣ်က့ၤတ့အိၣ်တၢ်လီၢ်အသီဒံး တုၤလၢမဲၢ်တရံး မဲၢ်တရံးခံဂၤအံၤ မဲၢ်တရံး, မဲၢ်တရံးလၢဆ့ၣ်နီၤ အီၣ်မ့ၤအီထံ အီၣ်မ့ၤအီထံဝံၤလီၤဒုး ပလဲၤဒီးဆူမဲာ်ညါတီၤဟးဘၢဘၢလီၤ. ဝဲဒၣ်ကွၢ်ထံကျိပူၤမုၢ်ဧါ. တဲန့ၣ် ပှၤဒဲး oxygen. နဃုဝဲဒၣ်န့ၣ် ဃုဝဲနၤလီၤ. You want egg? Chicken. Chicken, chicken. Chicken and egg. There is chicken. ကဲဘျၢလီၤ ကဲဘျၢလီၤ. ကဲဘျၢ ဘျၢန့ၣ် လၢနအီၣ်ဘျၢလီၤ chicken ယၤ အီၣ်ခိၣ်တ့ၢ်. မ့ၢ် အလၢစုမး အဒၣ်လၢမဲၢ်တရံးဖိဒၣ် အိၣ်စုဖဲအကျဲ. $3. ကဲ တၢ်ဒီပုၢ်ဝဲၢ်က့ၤအိၣ်လၢစုမး. ကၢ်ဒီးနၤဘၣ်ကညီ စီ စီနၤ တုၤလၢစီကၠိကရၢကျဲက့ၤဖဲ တုၤလၢဘဲကျိစီနၤလံ အဆါတၢ်ဝဲဘၣ် လီၤလၢပာ်ဒဲကဝီၤလဲၤလဲၤလီၤ. ဒဲဝဲစးလံနၤ. လံာ်စီဆှံကၠိဒၣ်ဘၣ်နၤ လံာ်စီဆှံကၠိလၢတလၢတကဲအံၤ စံးဝါအံၤ အီစီၤ စံးဝါအံၤ အအံၤတကဲခါန့ၣ် ပမ့ၢ်လဲၤလၢပလးရူန့ၣ် တၢ်တကဲအံၤ ဝဲမၤဒၢၣ်လၢညါစးတပျးတၢ် တၢ်လိၣ်အတီၢ်လဲၤဒီး ယဲလၢမခိၣ်နီၤ ဝဲလၢဘဲကျိ ဘဲကျိ ဘဲကျိလံ ဘဲကျိ ထံအဘဲကျိ စ့ဒါတၢ်ကွဲးယၤ ပပယၤစ့ဒါကွဲး ဘဲကျိဒီး မဲဆီန့ၣ် တနၣ်ရံၣ်ဧါ. ကန့ၣ်မၤပာ်ဝဲ ဘဲကျိဘၣ်ပြး ဘဲကျိလဲၤလဲၤ ဝဲကွၢ်လၢ ဂီၤလၢနပာ်ဒီး တၢ်လၢနမ့ၢ်ဟဲဒိတၢ်ဂီၤမး တၢ်လၢနမ့ၢ်ဟဲဒိတၢ်ဂီၤမး ဒိတၢ်ဂီၤဆိမးလၢလ့လၢ ဘဲကျိ ဘဲကျိလၢ ပှၤအိၣ်လၢကၢၢ်ခိၣ်န့ၣ် လၢလ့ခီၣ်ထံးကျါနီၤ အသီခါဖၠၣ်ထံၣ်ဘၣ်လဲၤဒိသီခါဖၠၣ်ဆူၣ်ဆူၣ်လၢန့ၣ် မူခိၣ်စူၤလၢလ့လီၤတဲာ်ယဘၣ်နီၤ အဘျုးလၢဖုဒၣ်န့ၣ် ဘဲကျိ ဘဲကျိ အိၣ်တဘျုးကၠိညါနီၤတၢ်အံၤ ဘဲကျိန့ၣ် ဟးဃုဘၣ်ညါဘၣ်ဝဲလဲၣ်န့ၣ် မ့ၢ်ညါဘၣ် အိၣ်ဖဲလဲၣ်ကွံာ် ဖဲလဲၣ်ကွံာ်န့ၣ် ဃုဘၣ်ဝဲ လၢမုၢ်နုာ်ဂီၤဒၢးဂီၤတၢ်လၢ ဟဲတုၤလၢဒၢးလံ ဟဲတုၤပၢ်ဒၢးလံ ကဲ ဖဲတုၤလၢ ဟါလၢဂ့ၤ ဟါလၢဂ့ၤ ဟဲတုၤလံ ဝဲသး အမ့ၢ် ဟါလၢဂ့ၤ အဆွဲကျ့လံ ဒီကူဒီဒူၣ်အီၤနီၤ ထံၣ်လိာ်သး ဝဲဒၢးက့ၤတၢ်ဒီး သူၣ်ဝဲတၢ်ဖျါတၢ်မုာ်ဘၣ် မုၢ်နံၤ တုၤလၢမုၢ်နံၤအပၢ်ဟံၣ်လံ မုၢ်နံၤန့ၣ် ဟဲက့ၤအိၣ်ကွၢ်လၢမီၢ် ယတၢ်လီၢ်ဘ့ၣ်မုာ်ဒၣ်ဒီး ကဒိပၠးနၤဟံၣ် ဒီးဖးဒိၣ်ကံ လၢအံၤဒီးမုာ်ဒၣ် ဒီးဖးဒိၣ်ကံ အိၣ်ဒီးတၢ်မုၢ်တၢ်ဘိ ဟါ အိၣ်ဒီးတၢ်မုၢ်တၢ်ဘိတၢ်ခူၣ်လီၤလၢအံၤ ပျီတၢ် ဒီးပှၤခူၣ်မနုၤလီၤလၢတၢ်ချၢဃံန့ၣ် အမဲာ်တဲဘၣ် မ့ၢ်ဝဲပာ်ကါလၢပာ် ယနၢ်လီၤ ယကလဲၤဝဲန့ၣ်လၢဒၢးပူၤလီၤ မုၢ်နံၤဒုးဘၣ်က့ၤတဲလီၤဒ်န့ၣ် လၢခံဂၤန့ၣ် အမံၤ အမံၤ လၢတၢ်ချၢနဒၢးက့ၤယၤယၤ ဝါဒီးထံဆးလီၤန့ၣ် တကွံကျိာ်ဒါခဲလၢာ်, တၢ်ဃိန့ၣ် ယထံၣ်န့ၣ်, ယထံၣ်နကျီတကွံဘၢဘၢဘၢန့ၣ်, လၢအဝဲကီၢ်ယတိၤနၤ, ယဖိပျၢ်ထီၣ်ကၠိကၠီ, အလဲၤထီၣ်ကၠိဖဲလဲၣ်, ထီၣ်လၢထရ့ဖဲမဲၢ်မးတဂၤ, ခံဂၤ ဘျီထီၣ်ဖဲ, အဝဲဂၤ နဘၣ်လဲၤဆှၢအီၤ, နဘၣ်လဲၤဆှၢအီၤ, လဲၤလၢကၠိကါ, အဒိၣ်အအိၣ်ပှဲၤနံၣ်လီၤ, အဒိၣ်အတဘျီဃီဒီးဒ်န့ၣ်ဂၤန့ၣ်ဒီး, အကွၢ်တနံၣ် အအိၣ်တနံၣ်ဃီက့လီၤ, အိၣ်တလါဃီလီၤ ဘျီဒီး အအိၣ်ပှဲၤအိၣ်ဘှံးနံၣ်တတီၤကွၢ်ဒ်သိးသီလီၤ ခံဂၤဒီး, အကွၢ်ဝဲတနံၣ်တတီၤန့ၣ် လၢညါပမၤန့ၢ်အပျၢၤသဒ့ တၢ်ဂီၤခါန့ၣ် အိၣ်ဒ်န့ၣ်မ့ၢ်ဧါ, အဟဲထီၣ်အိၣ်ကိးဘၣ်, မ့ၢ်ကန့ၣ်, အိၣ်နံၣ် 20, 22 နံၣ်, တၢ်မၤပာ်ဝံၤပာ်ဝီကၠိလီၤ အတဖုထီၣ်လၢ high school နီတဘျီ, ယပာ်လၢဒဲကဝီၤပူၤလီၤ ယထုးထီၣ်ကးယိကၠိ ပှၤဆှီကးအတီၤဒီး, ပှၤဆှီလီၤအတီၤသၢတီၤဒီး ကစၢ်တဲ, ယအိၣ်သးပှၢ်သံကၠိလၢပှၤဖိသၣ်ကျါဘျဲလံ ယတဲသ့ၣ်ညါ, ယခဲလၢာ်ဘၣ်လဲၤအိၣ်လၢဝဲလၢယိၤကၠိန့ၣ်, နက့ဖိ, ဟဲထီၣ်အိၣ်ဒီးပှၤတတီၤန့ၣ်, တချုးလၢအလဲၤကီၢ်ချၢဘၣ်ဟဲထီၣ်အိၣ်ဒီးဧါ, နက့ဖိဒဲးလံ နက့ဖိ, မုၢ်ဘၣ်, ယအံၤ, နက့ဖိ နက့ဖိ မုၢ်နံၤမ့ၢ်လဲၤဒီးဘၣ်တဲနၤ မဟဲက့ၤအိၣ်လၢမုၢ်တၢ်, မဟါဟဲက့ၤကွဲနၤ နဟဲက့ၤဘၣ်န့ၣ်, Brother and sister. No, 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 step brother. မ့ၢ်လီၤကမ့ၢ်, တဖးဒိၣ်ယံာ်နၤ, လဲၤဖးဒိၣ်ယံာ်, တၢ်ဟံၣ်မဲာ်ညါနမံ, လဲၤခါခံဖျၢၣ်, ညါလဲၤထု, တၢ်ခါအံၤ ပှၤကိးတခိးသးခါယဲၢ်, တခိးလံဘ့, ခိးလံဘ့ ခိးလံဘ့, I don't know. Yeah. လၢအံၤ လၢအံၤ လၢဒၢးလီၢ်ခံ, အံၤ, လၢခံ ဖူဃုဒိးထူၣ်အိၣ်, နီၢ်သ့ၣ်နါဒိးထူၣ်အိၣ်, ဟဲအိၣ်တၢ်လီၢ်လိၣ်တၢ်မုာ်မး, ထံအံၤ, နီၢ်သ့ၣ်နါဒိး, အံၤကရၢ ကရၢလၢဒၢးလီၢ်ခံဘ့ၣ်မနုၤကျိာ်လီၤ. ပှၤမၤဘုခ့ကျိာ်အီၤဒီးကရၢအိၣ်တုၤဖဲလီၤမး. အကိးယၤဒီး လီၤတဲာ်ဟီၣ်ခိၣ်လိၤတဲဖးဒၣ်, ခဲအံၤပကဟဲက့ၤဒိတၢ်ဂီၤလၢ အဝဲ မုၢ်နံၤ အဟံၣ်မဲာ်ညါ အပၢ်ဟံၣ်မဲာ်ညါ. မ့ၢ်ဒ်သိးလၢမ့ၢ်အဲၣ်ဒိးလဲၤဃုဝဲဒၣ်ဒီးယၤ လဲၤထီၣ်လၢ ခံကျိဘိန့ၣ်ပှၤသံ, ခံကိၣ်ဒိၣ်ယဲၢ်နီၤ, ဝဲသနာ်အိၣ်တၢ်လၢ်န့ၣ်, တၢ်ကအိၣ်ဒၣ်အတမ့ၢ်ဝံၣ်ဘၣ်န့ၣ်, တၢ်သ့ၣ်တဖၣ်န့ၣ် မ့ၢ်နဟးဃုဝဲဒၣ်ကလၢ်လၢ်ကတီဒံးနီၤ. ပကဒိတၢ်ဂီၤ ပကဒိတၢ်ဂီၤကဲ, နက့ပှၤဒ့မုၣ်ဒ့ခွါ, မုၢ်နံၤ, Philip's half brother, half sister. Yeah, that's the father. Because she's not the real mother. ဟဲကိးဒီပုၢ်ဝဲၢ်, No, no. တၢ်, ခံ, သၢ, ပှၤမ့ၢ်ကွဲပှၤဒီး ပကလဲၤအီစထြ့လယါခံဂၤနီၤ, လဲၤဝဲ လဲၤဝဲ, ကွဲပှၤဘၣ်ဒီး ပတလဲၤဘၣ်န့ၣ်, လဲၤဝဲ, ကဲ, ခဲအံၤ ပကလဲၤလီၤ, ပကလဲၤထီၣ်လၢမဲဆီးဖဲလၢ အဝဲမုၢ်နုာ်အပၢ်ဟံၣ်ဝံၤလံ, ပကလဲၤဒီးဆူမဲာ်ညါတီၤလီၤ, အဝဲဟံၣ်က့ၤဒၣ်ဟါခီလံဘျီအဃိန့ၣ်, ပကလဲၤထီၣ်မံလၢမဲဆီး. Thank you, bye bye.